ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်မိၢ်ပၢ်သးသမါခဲလၢာ် တမူသကိးသ့ၣ်, တနံၤညါအံၤ ယအိၣ်ဒီးတၢ်ကစီၣ်တခါ, တၢ်ဂ့ၢ်တခါ လၢယဖု, ယဖုဒၣ်ယဲနီၤ, အဝဲကိးအမံၤလၢဖုဖုနိၣ်လ့ဒီး အမံၤနီၢ်ကီၢ်န့ၣ် ပကိးလၢဖုဘိၣ်န့ၣ်စ့နီၤ, အဝဲမ့ၢ်ဝဲဒၣ် ပှၤလၢကူၣ်ဘၣ်ကူၣ်သ့တဂၤလီၤ. အဃိသတးဒီးအဝဲ ဘၣ်ဃးဒီးတၢ်မၤနီၣ်မၤဃါလၢတၢ်ကဲထီၣ်သးန့ၣ် အဝဲသ့ၣ် အနီၢ်ကစၢ်ဒၣ်ဝဲသ့ၣ်ညါတ့ၢ်ဝဲအါမးနီၤ. အဃိသတးဒီးတနံၤညါအံၤယအဲၣ်ဒိး နီၤလီၤစ့ၢ်ကီးလၢအဝဲအတၢ်ပာ်သူၣ်ပာ်သးတၢ်သ့ၣ်ညါ ဒီးအတၢ်လဲၤခီဖျိတဖၣ်အဖီခိၣ်န့ၣ်လီၤ. လၢ KNU ကီၢ်ကရၢတၢ်အိၣ်ဖှိၣ်န့ၣ် ထီၣ်ဘးဘျ့ဘျီ, အဝဲအနီၢ်ကစၢ်ဒၣ်ဝဲကဲသုး မၤတၢ်လၢခံအံၤမ့ၢ် မၤတၢ်လၢတၢ်ဘှီကျိဘှီဝၣ် မ့ၢ်တၢ်ဘှီတၢ်ခဲလၢာ်ခဲဆ့န့ၣ် အလီၢ်လီၤထီၣ်ဘးတုၤလၢသုးခိၣ်စိမး, သုးခိၣ်စိမး. အဃိသတးဒီးအဝဲအတၢ်လဲၤခီဖျိဖးအါညါ အဃိသတးခဲအံၤယကနီၤလီၤ ယကပာ်လီၤအနီၢ်ကစၢ်ဒၣ်ဝဲတဲတၢ် ဒီးသိသးဝဲဒၣ် ဘၣ်ဃးဒီးကီၢ်သူလ့ၤအခိၣ်နၢ်သ့ၣ်တဖၣ်တၢ်လဲၤခီဖျိန့ၣ်နီၤ. အဃိသတးဒီးဝံသးစူၤကနၣ်ဘၣ် ယဖုတဂၤအံၤအတၢ်တဲတၢ်ပဲာ်ထံနီၤဖးခဲလၢာ်ခဲဆ့ဒီး ပခိၣ်ပနၢ်ကိးဂၤဒဲးန့ၣ် ပကပာ်သူၣ်ပာ်သးဘၣ်လၢ ယဖုအတၢ်တဲဒီးတၢ်ဟ့ၣ်ပလီၢ်သ့ၣ်တဖၣ်န့ၣ်တက့ၢ်. မ်တၢ်ဘျုးဒိၣ်မး ခိးကနၣ်ဘၣ်တက့ၢ်နီၤ. အခါဖဲန့ၣ်န့ၣ် လၢပှၤလၢတ့ၢ်လၢယနီၣ်ဝဲဒုး သ့ၣ်ညါတၢ်ဒိၣ်မူ အဝဲန့ၣ် ပၢ် လၢပဖုကၠီနံၤ ဒီးပှၤတဲတၢ်အါဂၤအါမံၤလီၤ တုၤလၢခံကတၢၢ် ပှၤဟ့ၣ်တၢ်ခွဲးတၢ်ယာ်လၢ ဘၣ်ကအိၣ်ဒဲးန့ၣ် ဘၣ်သးတဲတဲအသ့အီၤန့ၣ် ယဆၢတဲအါတထံၣ် ယတဲတၢ်မတၤဒ်လဲၣ်န့ၣ် ဘၣ်ဃးလၢတၢ်လဲၤထံၣ်လိာ်အီၤသကိးလၢပယီၤအံၤန့ၣ် ဆူမဲာ်ညါခီန့ၣ် ပှၤကဘၣ်လဲၤ ပှၤကဘၣ်မၤဒံး မ့ၢ်အဂ့ၢ်ဒ်လဲၣ်န့ၣ် ပကီၢ်ခိၣ်ဘိးမၠးလဲၤထံၣ်လိာ်သးလၢပယီၤန့ၣ် တဝံတတဲအဃိန့ၣ် အဝဲမၢလီၤတၢ်ဝဲဒၣ်ဖုထ့မီၤန့ၣ် ယတၢ်ဖံးတၢ်မၤဟဲန့ၣ်န့ၣ် နကွၢ်ဒီးနမၤယၤန့ၣ်လီၤန့ၣ် တဲလီၤဝဲဒၣ်ထးခိၣ်ယၤနီၤ. လၢဖုထ့မီၤက့ၤလီၤဘျီန့ၣ် ယထံၣ်လၢတၢ်ဝဲန့ၣ် ပှၤကဆဲးဘၣ်မၤဒံးအဃိန့ၣ် ယတဲယၤလဲၣ်န့ၣ် ကဲ လၢပတၢ်ကလဲၤထံၣ်လိာ်သးလၢပယီၤဝဲအံၤန့ၣ် သုမ့ၢ်လဲၤန့ၣ် ပယီၤန့ၣ် သုတဘၣ်ရ့အီၤဒီးတံၤသကိးတဂ့ၤ, အီၣ်တၢ်အီၣ်ဂ့ၤတဂ့ၤ, ဟံးတၢ်ဖိတၢ်လံၤနီတမံၤတဂ့ၤအဃိန့ၣ်န့ၣ် ဘၣ်မနုၤယဘၣ်တဲလဲၣ်န့ၣ် ယဲယထံၣ်ပယီၤတၢ်လၢပယီၤန့ၣ်န့ၣ် ဒုးပှၤလၢကပၤကပၤ ဘၣ်ဃးလၢ online အတၢ်ကူၣ်ဘၣ်ကူၣ်သ့ဒီးဒုးဝဲလီၤ. အဃိန့ၣ်ဝဲပခိၣ်ပနၢ်ယဲန့ၣ်န့ၣ် တနီၤန့ၣ်ကဲပှၤဘါယွၤ တၢ်အံၤ ပကဲထီၣ်ယီၤဖိယီၤလံၤပှၤမၤတသ့ဘၣ်, ဆိကမိၣ်သးဒ်န့ၣ်အိၣ်ဒံး ဘၣ်ဆၣ်သနာ်က့ခိၣ်နၢ်ခဲဆၢန့ၣ် ယတထံၣ်လၢပှၤဒိထူးပာ်ဒိၣ်ယွၤနီတဂၤဘၣ်. အဃိန့ၣ်န့ၣ် ယတဲန့ၣ်န့ၣ် ယတဲလဲၣ် ပယီၤသုမ့ၢ်လဲၤထံၣ်လီၤ ဒီးသုမ့ၢ်ရ့ဒီးတံၤသကိးန့ၣ် ကမၤသုလၢရဲၣ်, ကမၤသုလၢလၢ်ငါ, ကမၤသုလၢရဲၣ်ကလဲၤဘၢအဃိန့ၣ် တကဘၣ်လၢ အဝဲန့ၣ်မုၣ်ကီၤလံၢ်တၢ်စုတၢ်ပျၢ် online တၢ်ဖံးတၢ်မၤ သုမ့ၢ်အီၣ်တၢ်အီၣ်တၢ်အီန့ၣ် သုကဘၣ်ဒီးကသံၣ်ဘုၣ်, သုမ့ၢ်ဟံးတၢ်ဖိတၢ်လံၤအီၤန့ၣ် သုကဘၣ်ဒီးကဲက့ၤ ဒီးတၢ်ဖီၣ်တရံး. ဘၣ်မတၤလဲၣ်န့ၣ် ပထံၣ်ဘၣ်လၢ ပဖုဘိၣ်မၠးန့ၣ် အဝဲလဲၤထံၣ်လီၤဒီးပယီၤဝံၤ ပယီၤဟ့ၣ်လီၤလၢခီၣ်ပ့ၤတခိၣ်, ဟဲက့ၤဒိးဒီးခီၣ်ဘျိတကဲးလီၤနီၤ လၢခီၣ်ပ့ၤအပူၤန့ၣ် ပယီၤပၢလီၤဘၣ်ဒီးကသံၣ်လၢ နခီၣ်မ့ၢ်ဘျိလီၤတကဲးဝဲ နမ့ၢ်ဘၣ်ဒီးကသံၣ်တခါန့ၣ်လီၤန့ၣ်န့ၣ် အဝဲန့ၣ် အစုအပျၢ်မနုၤလီၤ ဖဲန့ၣ်န့ၣ် ကဲထီၣ်အံၤ တၢ်ဆါဖးဒိၣ်လၢမၤလၢ်လၢကူစါတဘျါဒီး အဃိန့ၣ်ဒီး ပဖုဘိၣ်မၠးမ့ၢ်တဲတၢ်ကတိၤန့ၣ် အကျဲကတၢၢ်ဖဲန့ၣ်လီၤ. အဃိယထံၣ်တၢ်ဝဲန့ၣ် ဆူမဲာ်ညါန့ၣ် ကကဲထီၣ်ဒံးအဃိန့ၣ် ယတဲပလီၢ်ဘၣ်န့ၣ် ယကိးအါတက့ၢ်လၢခိၣ်နၢ်နီၢ်နီၢ်လံ ဆိကမိၣ်ယတဲတၢ်အံၤ တမ့ၢ်တနီၤခီလီၤလၢနံၤဘၣ်ယၤအိၣ်တနီၤ လၢအကျါထီၣ်ခါယၤဒုးအိၣ်တဂၤယံၤ နတဲန့ၣ်ဒုး မ့ၢ်သ့တဲဝဲ အဃိန့ၣ်န့ၣ် ခဲအံၤမၤသးလီၤ. လဲၤရ့ပယီၤန့ၣ် ရ့ဒီးတံၤသကိး အီၣ်တၢ်အီၣ် ဟံးဝဲတၢ်ဖိတၢ်လံၤဘျီန့ၣ် ခဲန့ၣ် အဘၣ်ဒီး online ပညၣ်အဃိန့ၣ် ခိၣ်နၢ်ခဲအံၤန့ၣ်န့ၣ် ခဲအံၤန့ၣ် ပမ့ၢ်ဘၣ်တဲတၢ်ကတိၤလၢာ်န့ၣ်န့ၣ် လီၤတူၢ်ယူၤတူၢ်ပျၢ်မဲာ်ခံးနါဝံ တထံၣ်လၢတၢ်နီတမံၤဘၣ်. မ့ၢ် online န့ၣ် ဟီၣ်ခိၣ်ဒီတဘ့ၣ်န့ၣ်န့ၣ် တဲလီၤ လၢမ့ၢ်ပှၤထီလၢ်လၢ်ပှၤပူအီၣ်ဒၣ် ပှၤမၤတရီတပါတၢ်န့ၣ် တနၢ်ဟူနီတဂၤလၢၤဘၣ်. တထံၣ်လၢအမဲာ်လၢၤဘၣ်. အဃိန့ၣ်ထံၣ်လၢမ့ၢ် online ဂ့ၤဒ် NCA န့ၣ် တၢ်ဂ့ၤဒ် ဘၣ်မနုၤလဲၣ် ဘၣ်လၢပယီၤ online တၢ်ဖံးတၢ်မၤ အစုပျၢ်အဃိန့ၣ်န့ၣ် အခိၣ်နူာ်န့ၣ် လီၤဘှၣ်အံၤလၢဟးဂီၤဝံၤလံ. အဃိန့ၣ်န့ၣ် တၢ်ဝဲအံၤန့ၣ် အဝဲသ့ၣ်ဘၣ်ကဲကဲပှၤဆါလံ ခိၣ်နူာ်တမၤလၢၤတၢ်ဘၣ်. အဃိန့ၣ်န့ၣ် ဘၣ်ဃးလၢတၢ်ဆါဒ်တကလုာ်အံၤန့ၣ် ပကူစါမ့ၢ်သ့ဒီး ပကဘၣ်ကူစါဂၤ နာ်က့န့ၣ် မ့မ့ၢ်လၢယၤဒီး ဝဲဒၣ်ကူစါတဘၣ် ပတသ့ၣ်ညါဘၣ်. ဘၣ်မနုၤန့ၣ် ပယီၤန့ၣ်န့ၣ် ထီဘိန့ၣ် ဘၣ်ဃးလၢတၢ်ဖံးတၢ်မၤဝဲန့ၣ်န့ၣ် အဝဲပာ်ဃာ်လၢအသီခါ special ခံဂၤလၢ အကမၤန့ၢ်အတၢ် အဝဲန့ၣ် ဒ်သိးခဲအံၤန့ၣ် ပှၤမၤခဲအံၤန့ၣ်န့ၣ် ကလဲၤကလီၤန့ၣ် ဒ်သိးတၢ်ကပူၤန့ၣ် ပှၤကိးယံာ်တယၤဆံး အဝဲမၢဝဲသီခါခံဂၤန့ၣ် ထီဘိလီၤ. ဘၣ်ဆၣ်နာ်က့အသီခါဝဲတဂၤန့ၣ် ကမၢဝဲလဲၤမၤမတၤလဲၣ်သ့ၣ်ညါဘၣ်. ဒိးလီၤကဘီယူၤဒီးလဲၤဒီးကဘီယူၤလီၤတဲာ်ဒီးသံဝံၤအဃိန့ၣ် ခဲအံၤအသီခါန့ၣ်အိၣ်တီၢ်တဂၤလီၤ. အဃိန့ၣ်န့ၣ် တၢ်တဆၢန့ၣ် ပခိၣ်ပနၢ်န့ၣ် တနာ်ဝဲဘၣ်. သနာ်က့န့ၣ်န့ၣ် တၢ်လၢတၢ်ဟဲလၢကလံၤကျါ ပတထံၣ်လၢမဲာ်ဘၣ်ယါဆဲဒုး တနာ်ဘၣ်သ့. နာ်က့ခဲအံၤန့ၣ် အတၢ်ဘၣ်လံခဲအံၤန့ၣ် နာ်က့ဘၣ်သ့တသ့ၣ်ညါလီၤသးလၢအမ့ၢ်ပှၤဆိးက့ မ့ၢ်ပှၤဘၣ်တၢ်ဝဲန့ၣ်ဘၣ်. အခိၣ်နူာ်န့ၣ် ဆှၢအီၤလၢအသးတၢ်အံၤဘၣ်လီၤထံၣ်တၢ်မ့ၢ်ဒ်လီၤ. အဃိန့ၣ်န့ၣ် ဖဲသးဆိကမိၣ်အီၤဒီးဝဲမၤဝဲတဲဝဲ ဒီး မၤယါန့ၣ်မးန့ၣ် ကဲအသးယါလီၤ. ကဲလၢတၢ်လီၤမုၢ်လီၤဖး ဘၣ်မနုၤတၢ်လၢတၢ်လီၤဖးတခါအံၤန့ၣ်န့ၣ် တမ့ၢ်လၢကဲအသးလၢပှၤထံဖိကီၢ်ဖိကမျၢၢ်အကျါဘၣ်, ကဲအသးလၢတၢ်ပိကျါ, တၢ်လီၤဖးပှဲၤဘျီလဲၣ်န့ၣ် ဟဲလၢခိၣ်နၢ်အကျါလီၤ. နာ်က့တၢ်လီၤဖးလၢအပူၤကွံာ်တဆၢန့ၣ် ယတယံာ်အီၤလၢၤဘၣ်, ယကတဲယွၤဖဲအဘူးတၢ်တခါအံၤလီၤ. တၢ်လီၤဖးတဆိကတၢၢ်န့ၣ် ပှၤလဲၤထိ NCA ဝံၤန့ၣ် ပှၤဆၢန့ၣ်န့ၣ် လဲၤအီၣ်တၢ်အီၣ်တၢ်အီ နာ်က့န့ၣ်ဘၣ်ဒီးပယီၤ အကသံၣ် တၢ်ကသုကဖးဒံး ကစၢ်သ့ၣ်ညါဟဲက့ၤန့ၣ် မၤသးတဲအီၤန့ၣ် လိၤဒံး. အဃိန့ၣ် ခါဖဲန့ၣ် ပှၤမၤတၢ်အိၣ်ဖှိၣ်လၢလ့ဝါန့ၣ် တထံၣ်ဃီန့ၣ် တၢ်ဒိၣ်မူသ့ၣ်မနၤကရၢန့ၣ် ကါပကလဲၤထံၣ်လီၤလၢပယီၤ, ပမ့ၢ်လဲၤပယီၤန့ၣ် နကတဲပှၤကါန့ၣ် ပကဘၣ်ထီဒါကဒါလၢသဲစးဝဲန့ၣ်ဝဲန့ၣ် အိၣ်ဒီးရဲတကျဲၤလီၤဝဲကနး နတုၤလၢယံာ်ဒီးယံာ်လီၤန့ၣ် အကတိၤထီဒါသဲစးန့ၣ်န့ၣ် အတၢ်လီၤမၢ်ဝံၤ အတၢ်လီၤမၢ်လီၤန့ၣ် အကလုၢ်န့ၣ်ထီဒါတမျိုးလီၤ. ထီဒါယလဲၣ်န့ၣ် ပဒၢးတၢ်နံၣ်ပှဲၤအံၤန့ၣ် တၢ်ဂၤသူၣ်ဂၤစီၤအါလံအဃိန့ၣ် ပကဒုးလၢစပွဲခိၣ်လီၤ. ဒီးကဒုးလၢစပွဲခိၣ်ဒီး ယကွၢ်ဒီးပှၤဆဲမ့ၢ်အတၢ်ကူၣ်ဘၣ်ကူၣ်သ့ တၢ်သ့တၢ်ဘၣ် တၢ်နၢ်ပၢၢ်ထီဘၣ်အိၣ်ဆံးအါလဲၣ် အထုးကၠီ ယကွၢ်ဒီး တမ့ၢ်တဲယလဲၤကွၢ်လီၤလၢတၢ်အိၣ်ဖှိၣ် အဝဲပှၤဟဲအိၣ်ဖှိၣ်ဝဲကျးလၢတၢ်ကပၤန့ၣ် ပှၤမံၤတခါတခါပှၤတဂၤန့ၣ် အဖျိတၢ်အိၣ်ဖှိၣ်န့ၣ် အဖျိပှဲၤန့ၣ် အတီၢ်ဝဲဃီ ယကွၢ်ပှၤခဲလၢာ်လၢဟဲထီၣ်တၢ်အိၣ်ဖှိၣ်ကဲအခိၣ်နၢ်ဆဲန့ၣ်န့ၣ် အဖျိန့ၣ်ဘ့ၣ်ခီန့ၣ် န့ၣ်ပှဲၤန့ၣ် အိၣ်စှၤဂၤလီၤ အိၣ်အဂၤလၢ 10 မးတအိၣ်ဘၣ်. အါတက့ၢ်တီၤ 10 န့ၣ်ဒုးအါတက့ၢ် လၢဃိးတီၤခွံတီၤ အန့ၣ်လီၤ. ဒီးယကွၢ်လီၤဒီးဖျိအတီၤပှဲၤဒီးလၢန့ၣ်တီၤပတီၤန့ၣ်ပှဲၤလၢတၢ်ကအိၣ်သ့လၢကဘၣ်လဲၤထံၣ်လိာ်သးဒီးပယီၤ ကဘၣ်လံၣ်တၢ် ကဘၣ်မၤတၢ် ကဘၣ်ထီၣ်တၢ်န့ၣ်ဒီးအရူၢ်သဲးတအိၣ်နီတဂၤ ဒီးယကကတီၤတၢ်က့ၤဝဲဒၣ်ဆူမဲာ်ညါတၢ်ဒုးသဝီဂီၢ် ပယီၤမ့ၢ်ဒုးဝဲ ပကဘၣ်မၤယဲလဲၣ် တၢ်တအိၣ်နီတမံၤဧါ, ကဒုးလၢစပွဲခိၣ်ကဒုးတမၤတနီတမံၤဧါ. အဃိန့ၣ်ယအိၣ်ဖဲန့ၣ် ယအိၣ်ဖဲန့ၣ်ဝံၤဘျီန့ၣ် ယကမူဒါအိၣ်ဝဲဘၣ်ဃးလၢတၢ်ကတီၤထီၣ်က့ၤ တၢ်စုကဝဲၤတၢ်မနုၤမတၤန့ၣ် နဘၣ်ကဒုးအီၤလၢစပွဲခိၣ်ဘျီန့ၣ် တလိၣ်လၢၤ တလိၣ်ဘျီန့ၣ် ဒီးယကွၢ်တၢ်တခါအံၤ ဘၣ်ဒၣ်အတလိၣ်ညါအဃိန့ၣ်ဒီး ယတီၢ်ဒီးကီၢ်ချၢဒီး ယဟဲထီၣ်လၢကီၢ်ချၢလီၤ. နယပာ်လီၤသးလၢယကမၤတၢ်ပၢၢ်ဆၢလၢကတၢၢ်လီၤ. နခီဖျိတၢ်အိၣ်သးယါန့ၣ်အဃိန့ၣ် ယကွၢ်တၢ်မၤတအိၣ်နီတမံၤ ယမူဒါတအိၣ်အဃိဒီး ပှၤမၤစပွဲခိၣ်မ့ၢ်သ့ဒီးမၤဒၣ်ယဟဲ ယဟဲတုၤလၢကီၢ်ချၢတယံာ်ဘၣ်ဘျီန့ၣ်နၤ စီၤကပီၤလဲၣ်လဲၣ်ဒီး မူဒါတၢ်ဆိၣ်လီၤလီၤ. ကဲကပီၤလဲၣ်လၢမူဒါတၢ်ဆိၣ်လီၤဘျီန့ၣ်န့ၣ် ကဲအဂ့ၢ်သးယါလဲၣ် ခါဖဲန့ၣ် အဝဲသ့ၣ်မၤတၢ်အိၣ်ဖှိၣ်လၢလ့ဝါန့ၣ် လၢပဟဲအိၣ်လၢကီၢ်ချၢယါန့ၣ် ပအိၣ်ဒီးကရၢကရိအသးအိၣ်ဒီးခိၣ်နၢ် ပရ့ထၢအခိၣ်နၢ်ဝံၤလီၤဒီး ကက့ၤအိၣ်ဖှိၣ်လၢလ့ဝါန့ၣ် က့ၤကနၣ်ဝဲခိၣ်နၢ်ဟဲကကျဲၤယါကမၤယါလဲၣ် ဘၣ်ဟ့ၣ်ကူၣ်ဟ့ၣ်ဖးယါလဲၣ် ဘၣ်တိၢ်စၢၤမၤစၢၤယါလဲၣ်န့ၣ် ပပာ်သးယါပှၤက့ၤလီၤ. ပှၤက့ၤလီၤတဲဝဲယါလဲၣ် တုၤပှၤကီၢ်ချၢယါန့ၣ် တဲဟးပှၤတဲဆါပှၤ တလိၣ်ဟဲထီၣ်လၢတၢ်အိၣ်ဖှိၣ်အပတတူၢ်လိာ်သ့ဘၣ်အဃိန့ၣ် ပှၤက့ၤလီၤဆဲန့ၣ် ဘၣ်ဟးလဲၤဝံၤဆၢကတီၢ်ဖဲန့ၣ် တုၤဆၢကတီၢ်မးဒီးဟဲက့ၤ ကၢ်တၢ်မုၢ်တနံၤဖဲန့ၣ်န့ၣ်ဒီး တုၤခဲအံၤန့ၣ် တၢ်အိၣ်ဖှိၣ်ပှဲၤဘျီလဲၣ် မတဂၤမးတက့ၤလီၤလၢၤဘၣ်. အဃိန့ၣ်ဒီး အဝဲန့ၣ် ကီၢ်ချၢဒီးအဝဲသ့ၣ်န့ၣ် လီၤဖးဖဲတကဆီလၢန့ၣ် အကစၢ်မၤလီၤဖးလီၤ တမ့ၢ်ပမၤလီၤဖးဘၣ်. ဒီး အဝဲန့ၣ်န့ၣ် အကၢ်န့ၣ်ဝံၤန့ၣ် ဝံၤလံ တဝံၤဒံးဘၣ် အဝဲသ့ၣ်တၢ်မၤန့ၣ်န့ၣ် မၤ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 ဝဲလီၤဒီး ယကွၢ်ဒီးလၢအိၣ်ဖှိၣ်ဒီးတၢ်အိၣ်ဖှိၣ်န့ၣ် ယကွၢ်န့ၣ် အသူထီၣ်သၣ်ထီၣ်အတဲတၢ်တဆဲန့ၣ်, မ့မ့ၢ်ပဖုကဒီတဂၤန့ၣ် အအိၣ်ဖှိၣ်တၢ်အိၣ်ဖှိၣ်ပှဲၤဘျီလဲၣ်န့ၣ်, အတၢ်မၤအိၣ်မနုၤလဲၣ် အတၢ်ကတိၤမဲာ်, ကဲ, တၢ်ကတိၤ, တၢ်အိၣ်ဖှိၣ်ကထီလၢအဃိန့ၣ် ပဟ့ၣ်ဖုအီၤထီၣ်တၢ်ကတိၤ, ကဲ, တၢ်အိၣ်ဖှိၣ်ကဝံၤလၢအဃိန့ၣ် ပဟ့ၣ်ဖုတၢ်ကတိၤကျၢၢ်တံၢ်, အဃိန့ၣ် ဖုကဒီန့ၣ် တၢ်အိၣ်ဖှိၣ်ဒီတကတီၢ်ညါန့ၣ် အတၢ်ကတိၤဝဲဒၣ်တၢ်ကတိၤအိးထီၣ်ဒီးတၢ်ကတိၤကျၢၢ်တံၢ်လီၤ. အဝဲန့ၣ်တမ့ၢ်ယတဲပိာ်ဘၣ်နီၤ ဘၣ်န့ၣ်ယအိၣ်ဖဲန့ၣ်, ယတၢ်အိၣ်ဖှိၣ်န့ၣ် ဒ်ယချုးန့ၣ်တဘျုးဝီက့ၤ ယကွၢ်ကွၢ်ဝံၤလီၤ ဖုကဒီန့ၣ် အဝဲတဘျီတဲအအိၣ်တဘျီ, တၢ်အိၣ်ဖှိၣ်အီၤန့ၣ် ကဝံၤလီၤ. ကဝံၤလီၤအဃိန့ၣ်န့ၣ် ကၢ်လီၤတနံၤညါဝံၤလီၤ ခဲမုၢ်ဆ့ၣ်တၢ်ဃိတဝီန့ၣ် ဖုကဒီန့ၣ် တဲဝဲဒ်လဲၣ်န့ၣ်, တချုးလၢအဝဲတဲတၢ်ကတိၤကျၢၢ်တံၢ်န့ၣ် တဲဝဲန့ၣ် တၢ်အိၣ်ဖှိၣ်မ့ၢ်ဝံၤန့ၣ် သးဝဲန့ၣ် သးကဘၣ်လဲၤထံၣ်လိာ်သးဒီးပယီၤ, ပှၤမ့ၢ်အဲၣ်ဒီးယကလဲၤလီၤ ပှၤတအဲၣ်ဒီးယကလဲၤလီၤ. ဒီးယကနၣ်ဒီးပှၤတဂၤလၢကၢ်လဲၣ် တၢ်လၢတၢ်လဲၤထံၣ်လိာ်သးလၢဒုၣ်ဒါန့ၣ် ကဘၣ်မ့ၢ်အတၢ်တၢၣ်တပီၢ်ဒီး တဲသကိးမၤသကိးလၢဒုးသ့ၣ်ညါ သိၣ်ဒူထံဖိကီၢ်ဖိ အအံၤဒီးကလဲၤသးယၣ်သးပှၤလဲၤဃုအီၣ်ဃုအီပှၤသ့ၣ်ညါလိာ်သး ပှၤလဲၤဟးလိာ်ကွဲ န့ၣ်ယကွၢ်ပိာ်တဘၣ်လၢၤဘၣ်, ဒီးအဝဲလဲၤတၢ်န့ၣ်တဂၤန့ၣ် မၤတုၤလၢခဲအံၤ, နခဲအံၤန့ၣ် မ့ၢ်အလဲၤကဲအသးကအံၤန့ၣ်န့ၣ် ကလဲၤဝဲဒၣ်, တၢ်မၤတၢ်တသ့တၢ်တဘၣ်လၢၤဘၣ်ဒီး မ့ၢ်တဲလိၤန့ၣ် အိၣ်ကိးဃာ်ဝဲလီၤ. အဃိန့ၣ် ခိၣ်နၢ်တဆ့အီၤန့ၣ်န့ၣ် အတၢ်အိၣ်မူအီၤန့ၣ်န့ၣ် ပမ့ၢ်ဘၣ်ကွၢ်က့ၤန့ၣ် အပာ်ဒိၣ်ပာ်ထီယွၤတအိၣ်နီတဂၤဘၣ်. ဘၣ်မနုၤပသုးခိၣ်ရိၣ်မဲခိၣ်ကျၢၢ် သုးခိၣ်ကၠီန့ၣ်န့ၣ် မ့ၢ်နလဲၤဘါတၢ်လၢဟံၣ်တူၢ်လီၤဝဲ တူၢ်လီၤနၤကၢ်နၤ, မ့ၢ်ကစၢ်ကဲဖိသ့ၣ်လံသ့ၣ်တနံၤညါအံၤ အိၣ်ဘှံးနံၤလၢပကဘါတၢ်လီၤ ယတနၢ်ဟူနီတဘျီ ယတထံၣ်ဘၣ်နီတဘျီ ပှၤမ့ၢ်လဲၤဘါစၢၤတၢ်မၤဘါလီၤ. ဒီးနဖုကဒီသ့ၣ်မတၤသ့ၣ် နကွဲၤထူဝ့သ့ၣ် တၢ်ဒိၣ်မူသ့ၣ်န့ၣ် အဒ်န့ၣ်ခဲလၢာ်လီၤ. တၢ်အိၣ်ဖှိၣ်ဝံၤ တနံၤညါခဲမုၢ်ဆ့ၣ်န့ၣ် အိၣ်ဘှံးနံၤလီၤ တၢ်အိၣ်ဖှိၣ်ဝံၤန့ၣ်န့ၣ် တၢ်ခဲအံၤန့ၣ်မုၢ်ဟါလီၤလံ. ကဲဖိသ့ၣ်လံသ့ၣ် တၢ်နၤညါဒ်ပတကဲ ပကမံဖဲခဲမုၢ်ဆ့ၣ် ပကဘါသကိးသးမ့ၢ်ဘၣ်က့ၤ ပတနၢ်ဟူတၢ်ကတိၤယါန့ၣ်နီတဖျၢၣ်ဘၣ်. ကရီက့ၤတထံၣ်န့ၣ် နၤကရီက့ၤယၤကရီက့ၤတၢ်အိၣ်ဖှိၣ်ဝံၤန့ၣ် အိၣ်ခိးနီၤ. ဘဲထံလၢာ်လံ အိၣ်ခိးအိၣ်ခိးကၠိဘိ. တဲသးစ့ဖီထီဒီးဘဲထံလၢာ်လီၤ. အဃိန့ၣ် ယတၢ်ကတိၤလဲၤလၢတသ့ၣ်ညါဘၣ်. မ်တုၤဖဲ တၢ်အိၣ်ဖှိၣ်ဝံၤဒီးတနီၣ်ဘူၣ်ထီၣ်ဘါယွၤကရီက့ၤကရီလဲၣ်. ခီဖျိလၢ ပှၤတဆဲမ့ၢ်တဲလိၤလိၤအသ့ဘၣ်, နတပာ်ဒိၣ်ထူပာ်ဒိၣ်ယွၤအဃိန့ၣ်ဒီး အမၤတၢ်တဆဲန့ၣ် တလဲၤထီၣ်လဲၤထီဘၣ်. ပဖုဘိၣ်မၠးန့ၣ် တအိၣ်ဘၣ်ကၠိနီတတီၤဘၣ်. ကၢဖှိၣ်အတၢ်ပၢၢ်ဆၢမၤဝဲန့ၣ်, ဆှၢတၢ်ပၢၢ်ဆၢန့ၣ်မိၢ်မိၢ်နီၢ်နီၢ် ပှၤကဖီၣ်ကတီၤတၢ်လၢခံအဂီၢ်န့ၣ်န့ၣ် ပှၤလၢဟ့ၣ်ကူၣ်ဖးတၢ်လၢအကပိာ်ကပၤသ့ၣ်တဖၣ်န့ၣ်န့ၣ် ပှၤသ့ၣ်တဖၣ်ဘၣ်အိၣ်ဖီ ကဟ့ၣ်ကူၣ်ဟ့ၣ်ဖးလၢအမိၢ်နီၢ်ထီၣ်မးအံၤ တအိၣ်နီတဂၤအဃိန့ၣ်ဒီး တၢ်ပၢၢ်ဆၢန့ၣ်မ့ၢ်တဲလိၤလိၤန့ၣ် ဖုဘိၣ်မၠးန့ၣ် မၤတုၤဖဲန့ၣ်လီၤ. မ့ၢ်န့ၣ်ဖုဘိၣ်မၠးန့ၣ် ဘၣ်မနုၤလၢ ယတဲ တအိၣ်ဘၣ်ကၠိဝဲဂၤလဲၣ်န့ၣ်, နာ်က့န့ၣ် ပပာ်ဖျိလွံၢ်တီၤ, ဖျိလွံၢ်တီၤန့ၣ် ဖျိဝဲဖဲလဲၣ်န့ၣ် ပှၤတသ့ၣ်ညါဘၣ်. ယၤယသ့ၣ်ညါ အဝဲန့ၣ်ဖျိလွံၢ်တီၤန့ၣ်မ့ၢ်ဒၣ်လၢ အမါန့ၣ်သိၣ်လိက့ၤအီၤ, ဒီးဖးဒၣ်က့ၤလံာ် ဖး A B C D ကကြီး ခခွေး န့ၣ် တီဒီးယနၢ်ဟူတုၤလၢခဲအံၤဒံး လၢထူဘၣ်ဒူၣ်န့ၣ်, ဒီးခါဖဲန့ၣ်တဘျီဘျီန့ၣ်န့ၣ် အဝဲအီၤဒံး ဟးန့ၣ်ဟဲက့ၤလံာ်ပၠးတခီဖံး တုၤလၢအမဲာ်မူလီၤန့ၣ်, ဘျီန့ၣ် မုၢ်ဂၤန့ၣ်ကီၢ်မိၢ်တၢ်ဒူအီၤ တၢ်တဲနၢ်ပၢၢ်အီၤဘျီလၢခံလီၤန့ၣ် အဝဲတမၤတဃိန့ၣ်, ပှၤဒ်သိးဖုဘိၣ်မၠးအံၤန့ၣ် နဃုတဘၣ်ဘၣ်. တၢ်တခါလၢအဝဲမ့ၢ်ထံၣ်ဝဲပှၤတဲမ့ၢ်ထံၣ်တဂ့ၤန့ၣ် တမၤလၢ ပၠး ပၠးလီၤတမၤလၢၤဘၣ်. အီၣ်မီၢ်ယါန့ၣ်လၢာ် တနံၤတနံၤန့ၣ် စံးကလဲၤဒီတီၤဒီတီၤ တုၤလၢထံၣ်တဂ့ၤ ပှၤတဲဖၠးပၠး အီသံး တုၤလၢပှၤတဲတဂ့ၤဖၠးပၠး အီတဘျုး ပှၤတဲသ့ထံၣ်တဂ့ၤဖၠးပၠး ပခိၣ်ပနၢ်ဆဲန့ၣ် အကပၠးယါန့ၣ်တအိၣ်နီတဂၤဘၣ်. ဒီးဖုဘိၣ်မၠးမးတသ့တၢ်နီတမံၤ အဖျိလီၤလွံၢ်တီၤလၢ အမါကၠိအမါဟံၣ်ပူၤန့ၣ် ဆှၢတၢ်လဲၤပှၤတဲဆဲဒီး ကူၣ်ဘၣ်ကူၣ်သ့ဖျိတဲာ်ဖျိထီၣ်ဘဲကြၢးမၤရၣ်န့ၣ်ဖုဘိၣ်မၠးဒံး, မၤတသ့နါန့ၣ်ဖုဘိၣ်မၠးဒံး, အဃိန့ၣ်န့ၣ် ယကွၢ်ကွၢ်ဒီးယသးလၢာ်လီၤ. အဃိန့ၣ် အဝဲအံၤန့ၣ်န့ၣ် အကစၢ်တၢ်ကူၣ်အိၣ်သ့တအိၣ်တထၢလံ ဘၣ်ယၤဒီးပယီၤဝဲ online တၢ်ကူၣ်ဘၣ်ကူၣ်သ့လီၤန့ၣ်န့ၣ် လီၤတူၢ်ယူၤလီၤပျၢ်ပၢၤဝဲန့ၣ် နသူသ့ၣ်နီတမံၤကဲအပှၤဆါ အဃိန့ၣ်န့ၣ် တၢ်ဆါဝဲပှၤကူကၢ်န့ၣ် အိၣ်မ့ၢ်အိၣ်ဒီး ကူကၢ်မ့ၢ်တအိၣ်န့ၣ် ပှၤတဒူၣ်န့ၣ် အိၣ်ဒၣ်နဘၣ်ပာ်သးပှၤဆါ တၢ်လၢပှၤဘါ online န့ၣ်န့ၣ် တုၤလၢမ့ၢ်နာ်လီၤန့ၣ် မ့ၢ်တူၢ်ယူၤပျၢ်ပျဲပျုၢ်လီၤ ဒီးတၢ်လၢပှၤပျုၢ်ညီန့ၣ် မ့မ့ၢ်လၢကီၢ်ပယီၤဒီး ပှၤဆၢလၢတဒါလ့လီၤ. အဃိန့ၣ် ပှၤတဒူၣ်န့ၣ် ဘၣ်ကွၢ်ဟုၣ်ဒံး အကပျုၢ်ဒီးပိာ်ယါလဲၣ်ဆူမဲာ်ညါန့ၣ် မ့ၢ်အိၣ်ဒ်န့ၣ် အဝဲန့ၣ် အဘၣ်တၢ်ကသုတၢ်ကဖးဝဲန့ၣ် လီၤတံၢ်ယတဲသုအဘူၣ်. အဃိန့ၣ်န့ၣ် မ့မ့ၢ်လၢအကျဲကလိၤက့ၤလၢမၤထံဝဲကဃၣ်အံၤသးအခိၣ်ဒီး ယတထံၣ်နီၤနၤန့ၣ် မ့မ့ၢ်လၢပဖု ယၤန့ၣ်ဒီး အဝဲန့ၣ်ဘၣ်ယကွၢ်န့ၣ်ဘၣ်စှၤလီၤ. နီၢ်သးထံထံၣ် တနီၢ်သးတထံထံၣ် တၢ်န့ၣ်တဲန့ၣ် ဘျီလဲၤလၢအပူၤဘျီချၢဘျီဘျီ နပှၤဆဲကဘၣ်ပျီသး မ့ၢ်လၢထံၣ်လီၤပယီၤန့ၣ် ပယီၤဘုၣ်သံထံဆးလံ. ဘၣ်လၢပယီၤန့ၣ် ဘုၣ်သံပှၤညီန့ၣ် ဒီဒူၣ်ပှၤတသ့ၣ်ညါဘၣ်. အဃိန့ၣ် ခီဖျိအီၣ်ဝဲဒၣ်န့ၣ် ပယီၤန့ၣ် ဘုၣ်သံပှၤညီပှဲၤဂၤလံလဲၣ်န့ၣ် ယဆိကမိၣ်ပှၤတသ့ၣ်ညါအဃိန့ၣ် ယကတဲပၠးတစဲး လၢယသ့ၣ်ညါပယီၤဘုၣ်သံ ပပှၤခိၣ်ပှၤနၢ်ဆိကတၢၢ်န့ၣ် တၢ်တဂၤန့ၣ် သုးကလးမူ အဝဲန့ၣ်ပာ်ပယီၤကၠိဖိတဂၤလၢ အကပာ်လီၤလၢပယီၤကၠိဖိန့ၣ်မၤလီၤသး အဖိ မ့ၢ်လၢကံၣ်န့ၣ် ခီဘ့ၣ်န့ၣ်ဂၤဒိန့ၢ်ထံချၢ မၤဆှံန့ၣ်ကူဂၤမၤ ပပှၤကညီခိၣ်နၢ်အဲၣ်ဒိးတၢ်ယါန့ၣ် န့ၣ်ပယီၤကၠိဖိန့ၣ် တုၤလၢနသ့ၣ်ညါပှၤန့ၣ်လီၤန့ၣ် အဝဲဖီန့ၢ်ဝဲတၢ်အီၣ်တၢ်အီလီၤဒီး မၤလၢကသံၣ်န့ၣ်တက့ၢ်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 လီၤတုၤလၢ သုးကလးမူန့ၣ် အကသံၣ်န့ၣ် တၢ်မၤစုထီၣ်လံဘျီန့ၣ်န့ၣ် ကွၢ်တၢ်ဆ့န့ၣ်ဟးလီၤ ပယီၤကၠိဖိန့ၣ်ဃ့ခွဲးလီၤဒီးဟးဒီးလီၤမးလီၤ သုးကလးမူန့ၣ် အိၣ်လၢလီၢ်ခံတယံာ်ဘၣ် ခိၣ်လီၤအံၤဆါဒီး ဆါတူၢ်တူၢ်တပှဲၤလီၤဒီး မ့ၢ်တဲလၢ အကတၢၢ်ဝဲဒ်န့ၣ်လီၤ အဝဲန့ၣ်တၢ်တဂၤ နယမ့ၢ်တဲအိၣ်ပီ ယကတဲလၢ ပှၤသ့ၣ်ညါသ့ၣ်ညါလီၤနီၤ မ့ၢ်ဝဲခံဂၤတဂၤန့ၣ် ပဒိၣ်ဆ့ပျိၢ်ဖိ အဝဲန့ၣ်မ့ၢ်ဒၣ်ပှၤသုးက့သၢလီၤ အဝဲတၢ်ကူၣ်ဘၣ်ကူၣ်သ့အိၣ် ဖျိကၠိဒိၣ်ကၠိထီ ကီၤလီၤကျီၢ်ကနး နာ်က့န့ၣ်န့ၣ် အဝဲန့ၣ်အသးဆူၣ်လၢကဃုပှၤကညီတၢ်စံၣ်စိၤတဲစိၤဒီးကကွဲးဒီးကပာ်ဖျါဘၣ်န့ၣ် တၢ်စံၣ်စိၤတဲစိၤလၢ အလီၤဘၢလၢပယီၤမၤလီၤဘၢတၢ်အိၣ်ဒီဒူၣ်အဃိန့ၣ်န့ၣ် အဝဲကကွဲးဖျါလီၤက့ၤဝဲ ဟးသူကွၢ်ပှၤတဂၤတဂၤ ပၢၢ်တုၤလၢယၤနၤ မ့ၢ်ယသ့ၣ်ညါသ့ၣ်ခီအိၣ်တမံၤအကါယၤယံၤ ဒီးလၢခံဘၣ်ဃးလၢပယီၤ အတၢ်စံၣ်စိၤတဲစိၤန့ၣ် အဝဲလဲၤဒီး တဲဝဲဒၣ် ပယီၤကၠိဖိန့ၣ် လဲၤဃုသ့ၣ်ညါဝဲဒၣ်တၢ်စံၣ်စိၤတဲစိၤဝဲန့ၣ် အဃိန့ၣ် ပယီၤဟီန့ၣ်န့ၣ် သ့ၣ်ညါလံ လဲၤဘၣ်ယၤပယီၤကွၢ်ပှၤတဂၤအံၤတလိၤဘၣ်လီၤန့ၣ် မ့ၢ်မၤယဲလီၤန့ၣ် ပယီၤန့ၣ်ဘုၣ်အီၤလၢကသံၣ်ဒီးလၢသ့ၣ်အကျါ မ့ၢ်တဲလိၤန့ၣ် ပဒိၣ်ဆ့ပျိၢ်သံက့ၤဖဲန့ၣ်ယလီၤ ကဲ အဂၤတဂၤလီၤမး ပှၤလဲၤထံၣ်လိာ်သး ဒီး ပယီၤန့ၣ် လၢညါပဒိၣ် David ထီ အဝဲလၢပှၤကျါန့ၣ် တဲဒၣ်သ့ကတၢၢ်ဖျဲးကတၢၢ် ဒီးဘၣ်ဃးလၢထံရူၢ်ကီၢ်သဲးတၢ်ကတိၤလီၤန့ၣ် တဲန့ၣ် နကနၣ်မုာ်မး ပယီၤထံၣ်ကွၢ်လၢပှၤတဂၤန့ၣ် လၢပှၤကျါန့ၣ် လီၤဆီယၤန့ၣ် ပယီၤမၤန့ၣ် ကသံၣ်ဝဲန့ၣ်က့ၤဒီး ကဲအီၤလၢပသိၣ် cancer တယံာ်ဘၣ်တထွဲယံာ်လီၤ မၤလီၤလၢခံဒီး ပဒိၣ်အါသၢ အဝဲန့ၣ်ဖးကီၢ်ရ့ၣ်အပဒိၣ်နီၤ ပှၤပျၢ်လီၤမူဒါလဲၤ လီၤသံယိလၢ သုးက့ခံလၢတီအူတပၤန့ၣ် အဝဲလဲၤဝဲဒၣ် အပျဲၢ်ဖိတဂၤ ခံဂၤန့ၣ် လဲၤဝဲလီၤန့ၣ် ဟးတဲလီၤဝဲဒၣ် တၢ်လၢပယီၤမၤဝဲသ့ၣ်ခဲအံၤန့ၣ် ယဲဒ်ယတနာ်ဘၣ် မ့ၢ်တၢ်လံတၢ်လီလီၤအဃိန့ၣ်န့ၣ် ပကဘၣ်ကွၢ်ထံဆိကမိၣ် ဟးတဲလီၤသံ ဟးတဲလီၤန့ၣ် ပယီၤနၢ်ဟူမးန့ၣ် တၢ်နဟးလၢပယီၤကျါ နတဲလီၤပယီၤပိာ်တခံဒီး မ့ၢ်ဘၣ်တဲလၢဖုၣ်န့ၣ်န့ၣ် ပယီၤန့ၣ် အတၢ်ဟဲက့ၤလီၤန့ၣ် ပယီၤဟ့ၣ်လီၤသ့ၣ်ဖိတခွါတၢ်ဒုးအီၤ အဝဲတဲတအီၣ်ဝဲနၤ အလါ ပယီၤတဲအီၤ နမုာ်လီၤသးလီၤ နဟဲတဘျီတခီလီၤထံၣ်လီၤသးန့ၣ် တၢ်ဒုးအီၣ်ဒုးအီဒီး မၤကဲကွၢ်သ့ၣ်ဖိတခွါဒီးအီၣ်ဘၣ်က့ၤ အီၣ်ဝဲဝံၤတထံဃီန့ၣ် ဟဲက့ၤလီၤမံမုာ်နၤဃီလီၤန့ၣ် အဝဲကွၢ်လၢအပျဲၢ်တဂၤအမဲာ်န့ၣ် တယၤဒ်ယဘၣ်ပယီၤကသံၣ်လံနၤ ဘၣ်လၢပယီၤကသံၣ်ဘုလံ ဒီးတဲယၤန့ၣ်ဒီးဟဲက့ၤထီၣ် ဟဲက့ၤထီၣ်တုၤလၢဘဲကျိာ်န့ၣ် အဒ့စၢၤကိၣ်တနွံလီၤ နွံဒီးသံလီၤဝဲန့ၣ်န့ၣ် အန့ၣ်မ့ၢ်လၢအပျဲၢ်လၢပိာ်ခ့န့ၣ်သ့ၣ်ညါတၢ်နၤ ကပျဲၢ်နၤခိးတုၤလၢအသံ အိၣ်လၢခီတုၤလၢအသံ အဝဲတဂၤနီၤ အဝဲတဂၤလီၤမး ကၠီၤန့ၢ်ကီၢ် အဝဲဒၣ်န့ၣ် အီသံးဝံၣ်ကိးဝံၣ်လီၤန့ၣ် လဲၤလၢပယီၤကျါရ့ဒီးပယီၤ ဒီးအဝဲန့ၣ်န့ၣ် ကီၢ်ခိၣ်ဖိဝဲနၤ ပယီၤကွၢ်ကမုာ်ဝဲလဲၣ် ပယီၤမၤလီၤဒီးကသံၣ်ဝဲန့ၣ်န့ၣ် ကၠီၤန့ၢ်ကီၢ်တွဲ ကဲဝံၤလံဧါ ဝံၤဒံးဘၣ် အိၣ်ဒံး ကၠီၤန့ၢ်ကီၢ်ပုၢ်တဂၤဒီး အိၣ်ဝဲလၢညါအံၤကျါန့ၣ်ဘၣ်ဒီး ကလဲၤထီၣ်လၢကဆ့ကီၢ်လၢတရူးကီၢ်လၢန့ၣ်ပှၤန့ၣ် ကလဲၤဃုသံဘၣ်တၢ်ဖံးတၢ်မၤ ကအိးထီၣ်တၢ်ဖံးတၢ်မၤတခါခါ လဲၤလၢန့ၣ်ဘၣ်ဒီး မ့ၢ်တဲတၢ်ကတိၤလၢပယီၤမၤလီၤလၢကသံၣ်ဘုဖဲန့ၣ် ထွဲဒီးဖဲန့ၣ်တဂၤ အဃိန့ၣ် ပှၤသံလၢပယီၤဘုၣ်သံယါန့ၣ် အိၣ်အဂၤအါမး, မ့ၢ်ဝံၤန့ၣ်လၢ ပစိၤခါ ဖဲန့ၣ် ယသကိးဝဲဒၣ် မံၤလၢဘိးတ့ယူၣ်န့ၣ်, အဝဲဒၣ်မါန့ၣ်မံၤလၢမးမး, ကအိၣ်ဖျဲၣ်ဖိန့ၣ် အိၣ်ဖျဲၣ်ဖိတန့ၢ်ဘၣ်န့ၣ် လဲၤထီၣ်လၢမဲဆီးတၢ်ဆါဟံၣ်, ဘၣ်လဲၤဖှဲးအိၣ်ဖျဲၣ်, လဲၤဖဲန့ၣ်ဖဲမဲဆီးတၢ်ဆါဟံၣ်န့ၣ် အိၣ်ဒီးပယီၤမုၣ် အဝဲန့ၣ်ပှၤပျၢ်လီၤ လၢဟဲမၤတၢ်လၢကသံၣ်သရၣ်ကျါဖဲန့ၣ်တဂၤလီၤဒီး လဲၤကွၢ်ဒၣ်တၢ်တဂၤဒီး အါကမ့ၢ် KNU အခိၣ်နၢ်ဖိမါလီၤဒီး တၢ်ဆဲးသံပှၤဒီးကသံၣ် ပှၤထံၣ်ပှဲၤမဲာ် ပှၤဆဲးလီၤကသံၣ်ခးပဒ့ခးပဒ့ကၠိဘျီသံလီၤန့ၣ်, တမ့ၢ်နထံနကီၢ်နတၢ်ဒိၣ်နီတမံၤလီၤဒီး မၤတဘၣ်ယံၤဘၣ်. အဃိန့ၣ် ပယီၤန့ၣ် ကူပှၤထီဘိ အဆၢတကတဲာ်ဘၣ်. ခီဖျိလၢတၢ်ကါအံၤအဃိန့ၣ်န့ၣ် ပခိၣ်ပနၢ်လၢခဲတဆၢန့ၣ် တုၤလၢဝဲဘၣ်ဒီးတၢ်ကါလီၤန့ၣ် အမဲာ်ခံနါခံတထံၣ်လီၤ မ့ၢ်တဲအတမံၤန့ၣ်က့ၤလၢပယီၤကီၢ်, ပယီၤကီၢ်လီၤဒီး ပှၤထူပှဲၤထူဖံး ပှၤတဲအဲၣ်တဲသီနာ်က့ ကျၢၤလၢ်ဒၣ် လီၤတူၢ်တူၢ်ပျၢ်လဲၤလံ. နကဘၣ်တဲဂ့ၤမၤဂ့ၤအီၤဒီး အဝဲမၤဂ့ၤသး နမၤဂ့ၤမ့ၢ်သ့ နမၤသ့အဒုး အိၣ်မူယၤတဲ ပှၤဆိးက့ နမၤကွၢ်ယၤ ပှၤဆိးက့ နမၤပာ်လၢလီၢ် နမၤပာ်ယၤလဲၤဟီဒုး ယဲဒုးယမၤတဘၣ်ယၤန့ၣ် သုကွၢ်သုဆိကမိၣ်ဂ့ၤ နပှၤတဒူၣ်အံၤ တူၢ်တူၢ်မ့ၢ်ဒိၣ်ဘျီန့ၣ်ဒုး အဝဲလဲၤလၢခိၣ်နူာ်တမၤလၢၤတၢ်ဘၣ်. မ့ၢ်လဲၤပှၤဘၣ်ဒီး ကသံၣ် online ယထံၣ်အိၣ်တဂၤခံဂၤန့ၣ် တူၢ်တူၢ်ပျၢ်တဘၣ်ဒၣ်ဘၣ် အဝဲန့ၣ် နမုၣ်ကနီၤဖိသၣ်ခွါလီၤမၤလီၤသးလၢဝဲန့ၣ် တၢ်ဘၣ်မ့ၢ်အလၢရဲၣ်ဧါန့ၣ် ပှၤမၤလၢခံလီၤန့ၣ် တူၢ်တူၢ်ပျၢ်အိၣ်တုၤခဲယတယမံၤယသၣ်ဘၣ်. အဝဲန့ၣ်ပှၤကနၤလီၤ. ပှၤကနၤလၢခံလီၤပယီၤ ပှၤမၤယဲန့ၣ်ဘျီဒီး ဘၣ်လၢကသံၣ်လီၤ လၢခံဖိအိၣ်ဘၣ်အိၣ်နာ်က့န့ၣ် တဘၣ်လီၢ်ဘၣ်စးဘၣ်တုၤလၢခဲအံၤ အဝဲန့ၣ် သရၣ်မုၣ်ရူသးဖိမုၣ် မ့မ့ၢ်ဘၣ်တဲန့ၣ် နယမံၤယတကိးဘၣ်. အဃိန့ၣ် ယအဲၣ်ဒိးတဲယၤအံၤ ဆူမဲာ်ညါဃီလၢခံလၢလာ်န့ၣ် ပခိၣ်နၢ်လၢကထီၣ်လၢခံတဖၣ်န့ၣ် ကဘၣ်ပာ်သး ဘၣ်ဃးလၢဒုၣ်ဒါန့ၣ်န့ၣ် သုမ့ၢ်လဲၤလၢအအိၣ်န့ၣ် အီၣ်တၢ်အီၣ်တဂ့ၤ, ဟံးတၢ်ဖိတၢ်လံၤတဂ့ၤ, ရ့အဒၢးတံၤသကိးတဂ့ၤ. အဃိန့ၣ် တိၢ်နီၣ်ဃာ်ယတၢ်ကတိၤလၢအံၤ ဘၣ်မနုၤန့ၣ်န့ၣ် သုမ့ၢ်ဟံးတၢ်ဖိတၢ်လံၤ သုကဘၣ်လၢကဲက့ သုကဘၣ်လၢတၢ်ဖီၣ်တရံး. အဃိန့ၣ်န့ၣ် ပဖုဘိးမၠးခီဖျိဟံးထီၣ်တၢ်ဖိတၢ်လံၤန့ၣ် ပှၤမၤလၢကသံၣ် တမ့ၢ်တၢ်ဖီၣ်တဂၤန့ၣ် ယိယိလီၤ မၤလၢကသံၣ် ဒီးခီဖျိယဲဘၣ်ဒီးအဝဲထွဲအဃိန့ၣ်န့ၣ် ပယီၤန့ၣ်ကူၣ်ဘၣ်ကျဲအဘိဘိ ဖဲတသ့တသ့န့ၣ်မၤဝဲလီၤ. အဃိန့ၣ် ပဝဲန့ၣ်ဒုး ပကဘၣ်ဆိကမိၣ်ဂ့ၤ မ့ၢ်ဝံၤန့ၣ်န့ၣ် အိၣ်ဒံးတခါဒံး တၢ်လၢပခိၣ်ပနၢ်အံၤန့ၣ် လၢညါယသကိးတဂၤ အမံၤလၢ Richard အဝဲဟဲဒီးသကိးဒိၣ်န့ၣ် ဟဲကဲသုးကန့ၢ်တနံၣ်ခံနံၣ်လီၤဒံး ဒီး Richard န့ၣ် ပအီသံးဝံၣ်ယံၤနီၤ ပကးလီၤသးယဲလဲၣ် Richard ကိးလၢဘိယံၣ် ဘိယံၣ် ယဖဲမၤတၢ်ပၢဆှၢယမ့ၢ် တၢ်ပၢဆှၢကန့ၢ်ဆံလဲၣ် တဲကဘၣ်ယဲနီၤ ဘိယံၣ်တဲအီၤသုဘၣ်သ့ၣ်ညါ တဲသ့လီၤတၢ်န့ၣ်ညီလီၤမး တဲတဲဒ် ဘၣ်မၤတၢ်ဆ့ၣ်ယဲတဲဝဲ ဘိလီၤခွါလီၤ အီတခွါခွါလီၤဒီး ပှၤတဲတဲအီၤဒီး တဲယကတဲနၤအံၤန့ၣ် တၢ်ကတိၤတဖျၢၣ်ယကတဲဖဲလီၤမၢ်ဖဲဟးတဲနီတပူၤတဂ့ၤနီၤ တဲဝဲတဲလီၤ တၢ်ပၢဆှၢကန့ၢ်ဆံလဲၣ် ကွၢ်လၢပခိၣ်ပနၢ်ကီၢ်သူလ့ၤအခိၣ်နၢ်အဒိၣ်ထီဆဲဒီးလၢ ပယီၤခိၣ်နၢ်အဒိၣ်ထီသံမ့ၢ်လၢာ်န့ၣ် ကီၢ်သူလ့ၤကန့ၢ်ဝဲတၢ်မုာ်တၢ်ခုကအိၣ်ဒီးဖဲန့ၣ် ဘၣ်လဲၤပှၤခံဂၤအံၤဒ်သိးသိးလီၤ. ဒီး အဝဲတဲတၢ်ခါန့ၣ်ခါဖဲန့ၣ် ယတပာ်ထံၣ်ဒီးခံဂၤက့ၤဆိကမိၣ်ဂ့ၤ တၢ်ကတိၤဖျါအံၤမ့ၢ်ဝဲ အတီဝဲဘၣ်ဝဲကဲဃဲ ခဲအံၤဒ်သိးသိးယါလဲၣ် အဝဲသ့ၣ်န့ၢ်လီၤဆ့ၣ်နီၤတဘျီန့ၣ် နမ့ၢ်စံၣ်လီၤဒီးတစံၣ်လီၤဒီး ဘၣ်စံၣ်လီၤလၢနက မၤထီၣ်တၢ်န့ၣ် အမုၢ်နံၤမုၢ်သီဒံး နမၤတဘၣ်နီတပူၤအဃိန့ၣ်န့ၣ် ပဝဲပှၤပှၤကညီန့ၣ် တၢ်လီၤဖးအဘျီတဖၣ်ဘျီန့ၣ် တၢ်ဟဲလၢခိၣ်နၢ်န့ၣ် ခီဖျိလၢ တၢ်စိတၢ်ကမီၤ တဲစးတၢ်ဘျၢန့ၣ်န့ၣ် အိၣ်လၢခိၣ်နၢ်ဖးလၢ် မ့မ့ၢ်ပှၤလၢတၢ်ဖးလၢ်ဘၣ်န့ၣ် တၢ်စိကမီၤ တၢ်ဘျၢသဲစးန့ၣ် အိၣ်လၢအဖီခိၣ်အဃိန့ၣ် တၢ်ဆဲး အဝဲန့ၣ်တဲစးတၢ်ဘျၢန့ၣ်န့ၣ် မ့ၢ်ဒၣ်လၢပှၤဂၤဂီၢ် တမ့ၢ်လၢခိၣ်နၢ်အဂီၢ်အဃိန့ၣ် တၢ်တဖျၢၣ်အံၤန့ၣ် ယဆၢမုၢ်လၢ်လၢ ခိၣ်နၢ်ထီၣ်လၢသီလၢလီၢ်ခံတဖၣ်န့ၣ် ကမၤဘၣ်က့ၤ ကဘၣ်ထုးဒီးတၢ်ဘျၢ ခိၣ်နၢ်ဒိၣ်ထီၣ်တၢ်မၤတၢ်မ့ၢ်ကမၣ်န့ၣ် ခိၣ်နၢ်လၢလၢ်ခီတဖၣ်န့ၣ် ဟံးမူဒါကဘၣ်သ့လီၤန့ၣ်န့ၣ် ကဘၣ်ထုးထီၣ် တၢ်သိၣ်တၢ်သီတဖျၢၣ် အမ့ၢ်န့ၣ်ပှၤမၤကမၣ်န့ၣ် နကွၢ်န့ၣ် နဟံးတၢ်သိၣ်တၢ်သီ နဟံးမူဒါ နဟံးတၢ်ဂ့ၤတၢ်ဝါတသ့နီတမံၤလီၤ နမၤကွၢ်ဒီးယၤန့ၣ် န့ၣ်ဘျီဒီးအဝဲတဂၤန့ၣ်န့ၣ် ယၤဒ်န့ၣ်တၢ်ကၠိပမၤသ့နီၤ ပှၤဖျိးထံလီၤဒီးအဝဲန့ၣ် ဆဲးကရၣ်သးဖဲန့ၣ် ဟးမၤတၢ်တကွဲးဘၣ်တကွဲးတကွဲး, ခဲန့ၣ် ယနၢ်ဟူဒီးလၢ ဘ့ၣ်တဝဲၢ်သုးက့ခိၣ်တဂၤန့ၣ် ကလဲၤထီၣ်မၤရှဲမၤပျီ အခွံဒီး တၢ်ဆၢကတီၢ်တၢ်ဒုးတၢ်ယၤလၢနကဘၣ်ဒုး